ဂီၤခံတဖုလီၤ, လၢဖုစၢ်ဂီၤအံၤလဲၣ်ဂီၤ, OK. မ့ၢ်ဘၣ်ဖၢလီၤ. လၢကဘၣ်ပြၢတၢ် လၢကဘၣ်ထူဘီ, ဘၣ်ဂဲၤဝဲလံတၢ်န့ၣ်, ကဝီၤဒ့ခိၣ်ဒီး အဝဲပာ်လီၤသးလၢ စဲးဘီဒီး အဃိဒီးလဲၣ်ဂီၤန့ၣ်, အတၢ်တဖုန့ၣ်, အဝဲဒၣ်, စဲးဘီလဲၣ်ဂီၤ ပျဲပျဲပျဲ ဖိသၣ်ပျဲတဲ, ဖဲမုၢ်ကီၢ်ပှၢ်န့ၣ် ဂီၤတၢတၢ်မလီၤ, ကွီၢ်ဘီ, ကွီၢ်ဘီ, ထူဘီဧါ မ့ၢ်ကွီၢ်ဘီလဲၣ်, ထူဘီ, ထူဘီစဲးနီၣ်နီၤ, ထူဘီစဲးနီၣ်, ထူဘီဘၣ်လီၤ, ထူဘီဘၣ်စ့, ကီးတၢ, ခံဖုကီးတၢ, တနံၤညါပှၤထူဘီအိၣ်ပှဲၤဖုလဲၣ်, 19 ဖု, နကပာ်လီၤသးလၢပှၤပှဲၤဖုတဖုလဲၣ်, တညါဒံးဘၣ်နၤ, နဆၢတဲာ်န့ၣ် နကကျဲးစၢးန့ၣ်လဲၣ်, ညီနုၢ်ဒုး ယဆိကမိၣ်သးဒုး အတစံၣ်ဘၣ်နီၤ, ဘီလူၤအဖျၢၣ်လီၤ, ဘီလူၤအဖျၢၣ်, OK. ခဲဒုးဘၣ်လၢဘၣ်ဘူးမဲဆၢကတီၢ်လီၤ, အလၢကဘၣ်ပၢလီၤသးနီၤ. တနံၤညါအံၤန့ၣ် ပှၤ 19 ဖုအကျါန့ၣ် နကမၤလၢပှၤပှဲၤဖုတဖုလဲၣ်, 19 ဖုအကျါ, နဂ့ၢ်တၢ OK ဘၣ်မ့ၢ်န့ၣ်, ပကမၤလၢ 19 ဖုအကျါလီၤ. တနံၤညါကဝီၤခံစၢ်ပယါဒီးနီၤ, နကမၤလၢတၢ်မ့ၢ်လၢစွဲသူလဲၣ်, ကွၢ်လၢအမံၤကကလဲၣ်, အကွၢ်မ့ၢ်အလၢပာ်မၤဆၢတဲာ်သးတခါခါဒီး, ဆိကမိၣ်ကမၤလၢတၢ်, ကမၤလၢတၢ်, OK. တနံၤညါ တနံၤညါနကမၤ, လဲၣ်, ထူဘီ, ထူဘီ, နကမၤလၢအပတီၢ်ထဲလဲၣ်, Number one, number one, ဝဲတံၢ်တံၢ်, ဝါ, လီၤတံၢ်အထူဘီနီတဘျီတဂၤ, အိၣ်လၢအမ့ၢ်အကျါလဲၣ်, ပကပျးလီၤပျးနၤ, လဲၣ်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 , နတံၢ်ဘၣ်ပ့ၢ်လၢသရၣ်ဒ်သိးယၤလီၤဒီး, တနံၤညါနကမၤနီၣ်ဂံၢ်ထဲလဲၣ်, နီၣ်ဂံၢ်လၢ ပှၤ 19 ဖုအကျါန့ၣ် နကပာ်ပနီၣ်သးလၢပှဲၤဖုတဖုလဲၣ်, ဝါနီၤ, တံၢ်တံၢ်, နစ့ၢ်ကီးလၢနဂၤ, ပှဲၤစဘီတမ့ၢ်ဂီၤလွံၢ်ဘၣ်, SP န့ၣ်, မ့ၢ်ဂီၤနွံန့ၣ်, နွံန့ၣ်ဘျီ, ပီလၢပီမုၢ်ဟဲပူလၢပီဃါ ပီယဲၢ်ဘံ, နမၤန့ၢ်လီၤလီၤ, အဘုမဲဝံၤလံ ယဲၢ်ဘံ, ယဲၢ်ဘံ, မဲမဲ, အဒ်န့ၣ် special four ကွၢ်ဘၣ်က့ၤဒုး, မိၢ်ပှၢ်ထဲသိး, ဆၣ်ဘံယၤ, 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 ဘၣ်က့ၤဒုးကဘၣ်နုာ်လၢဟီ, အကဲ captain တဂၤဒီး ဒဲးလူၤကံတဂၤဒီး ဘုမဲ ဘုမဲ, နမ့ၢ်ဘၣ်, ဘုမဲ, ဘုလၢပျ့ၤ, အဝဲဃီဒ့, နကဘၣ်တဲမး interview မး interview အယါဒ်ယၤ, ဃီဒ့တၢ် Volleyball, volleyball. အီၣ်ဒီးညါ, ပှၤဒိၣ်ဘျီန့ၣ် ပှၤဒိၣ်ဘျီ, မ့ၢ်ပၢ်န့ၣ်ပှၤဘျးန့ၣ်, ပှၤဒိၣ်ဘျီ, မ့ၢ်ပၢ်န့ၣ်